Hello, hello ဂ့ၤကိးဂၤဒဲးနီၤ. တနံၤညါအံၤန့ၣ်နီၤ လါ December 13 သီနီၤ 2020 ဒီးခဲအံၤသုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤန့ၣ်လီၤနီၤ. ဒီးတဟါညါအံၤန့ၣ် သုကထံၣ်ဘၣ်ဒၣ်ယဆီတလဲတၢ်လီၢ်မ့ၢ်နီၤ. ညီနုၢ်န့ၣ် ယ live ဝဲဒၣ်လၢယဟံၣ်ဖီလာ်လၢဘျီၣ်ပူၤဒ်န့ၣ်နီၤ. ဒီးပဟးထီၣ်ဟးလီၤအါအဃိသတးန့ၣ် ယဟဲက့ၤသုးက့ၤလၢဒၢးခါလၢဟံၣ်ဖီခိၣ်ဒီး လီၤဂာ်ဘၣ်ယၤလၢယ internet န့ၣ် တ strong ထဲန့ၣ်ဘၣ်မ့ၢ်နီၤ. ဒ်လဲၣ်ဂ့ၤ ပကကွၢ်စၢ်ဝဲ internet တၢ်အိၣ်သးဒ်လဲၣ်မ့ၢ်နီၤ. ဒီးတနံၤညါအံၤန့ၣ်နီၤ မ့ၢ်ဝဲဒၣ်လါ December 13 သီလံမ့ၢ်နီၤ 2020 ဒီးခဲအံၤသုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤန့ၣ်လီၤနီၤ. ဒီးအဝဲန့ၣ် တၢ်ကစီၣ်တဟါညါအံၤန့ၣ်နီၤ အဆိကတၢၢ်န့ၣ် အဲၣ်ဒိးဟ့ၣ်ခီဟ့ၣ်နီၤသုဘၣ်ဃးဝဲဒၣ်လၢနီၤ အဝဲန့ၣ် ကီၢ်အမဲရကၤနီၤ ကီၢ်အမဲရကၤပဒိၣ်ကပာ်ဂၢၢ်ပာ်ကျၢၤဝဲဒၣ် မတၤနၢၤဝဲဒၣ် အဝဲန့ၣ်တၢ်ဃုထၢလဲၣ်န့ၣ် အိၣ်တ့ၢ်ဝဲဒၣ်လၢအဝဲန့ၣ်အနၣ်ရံၣ်လီၤမ့ၢ်နီၤ. မ့ၢ်ဘၣ်တဲန့ၣ် ခဲမုၢ်ဆ့ၣ်နီၤ December 14 သီန့ၣ် အဝဲသ့ၣ်ကပာ်ဂၢၢ်ပာ်ကျၢၤဝဲနီၤ. ဒီးတၢ်ကစီၣ်တဲဝဲဒၣ်ဒ်လဲၣ်နီၤ တၢ်ကစီၣ်တဲဝဲဒၣ်လၢနီၤ တယံာ်ဘၣ်န့ၣ်နီၤ ခဲမုၢ်ဆ့ၣ်န့ၣ်မ့ၢ်နီၤ ခိၣ်နၢ်လၢကီၢ်စဲၣ်ကိးဘ့ၣ်ဒဲးဒၣ်ဝဲနီၤ အဝဲသ့ၣ်လၢအကီၢ်စဲၣ်နီၤ အရူခိၣ်သ့ၣ်ဒၣ်ဝဲနီၤ ကီၢ်စဲၣ်အဝ့ၢ်ခိၣ်ဒၣ်ဝဲနီၤ တမ့ၢ်လၢအကဘၣ်ဟဲဝဲဒၣ်လၢ Washington DC ဘၣ် အဝဲသ့ၣ်ကလဲၤပာ်ဖှိၣ်အသးလၢ အဝဲသ့ၣ်အကီၢ်စဲၣ်ဒၣ်ဝဲစုာ်စုာ်အဝ့ၢ်ခိၣ် လၢတၢ်ကဂ့ၢ်ဝဲဒၣ်နီၤ တၢ်ကလဲၤပာ်ဖှိၣ်ဝဲဒၣ် electoral vote နီၤ ကီၢ်စဲၣ်ခိၣ် ကီၢ်စဲၣ်တဘ့ၣ်တဘ့ၣ်အတၢ်ဖးတခါန့ၣ်မ့ၢ်နီၤ. ဒီးကီၢ်အမဲရကၤတၢ်ဃုထၢန့ၣ်အိၣ်ဝဲဒၣ်ဒ်အံၤနီၤ popular vote လၢပဝဲကိးဂၤဒဲးဟ့ၣ်ဝဲဒၣ်တၢ်ဖးတခါန့ၣ်, ဒီးအဝဲန့ၣ် electoral vote လၢကီၢ်စဲၣ်တဘ့ၣ်တဘ့ၣ်လၢ အဝဲန့ၣ် ပှၤဒိဃုထၢသးတဂၤနၢၤဝဲန့ၣ်နီၤ ကန့ၢ်ဘၣ်ဝဲဒၣ်ကီၢ်စဲၣ်ဝဲန့ၣ် electoral vote မ့ၢ်နီၤ. အဃိသတးန့ၣ် ခဲမုၢ်ဆ့ၣ်တနံၤန့ၣ် အဝဲသ့ၣ်ကလဲၤပာ်ဖှိၣ်အသးလၢ state capital ဒီးကဂ့ၢ်ဝဲဒၣ်တၢ်ဖး ဒီးကပာ်ဂၢၢ်ပာ်ကျၢၤဝဲဒၣ်နီၤ. ဒီးတၢ်ကစီၣ်တဲဝဲဒၣ်လၢနီၤ လီၤတံၢ်ဝဲဒၣ်လၢကပာ်ဂၢၢ်ပာ်ကျၢၤဝဲဒၣ်လၢ Joe Biden လၢကကဲထီၣ်ဝဲဒၣ်ကီၢ်ခိၣ် 46 ဂၤတဂၤန့ၣ်လီၤနီၤ. ဒီးခဲအံၤန့ၣ် ကီၢ်ခိၣ် Donald Trump န့ၣ် အဝဲန့ၣ်မ့ၢ်ဝဲဒၣ်ကီၢ်ခိၣ် 45 ဂၤတဂၤမ့ၢ်နီၤ. ဒီး 2020 တၢ်ဃုထၢဝဲအံၤန့ၣ်နီၤ အဝဲရှုံးမ့ၢ်နီၤ အဝဲဃၣ်ကွံာ်လၢတၢ်ဃုထၢဝဲအံၤ ဒီး Joe Biden နၢၤအဃိသတးန့ၣ်နီၤ အဝဲအမူဒါန့ၣ်ကမ့ၢ်ဒၣ် 4 နံၣ်နီၤ ဒီးအဝဲန့ၣ် Joe Biden ကထီၣ်ဝဲဒၣ်နီၤ. ဘၣ်ဆၣ်ဒီးနီၤ တၢ်ကစီၣ်သန့နီၤ ပာ်ဖျါဝဲဒၣ်လၢကီၢ်ခိၣ် Donald Trump ဒၣ်ဝဲတဟ့ၣ်ဒံးအဃၣ်လၢအဝဲန့ၣ် တၢ်ဃုထၢဝဲအံၤအဆၢဒံးဘၣ်နီၤ. ဒီးတၢ်ကစီၣ်သန့တဲဝဲဒၣ်ဒ်လဲၣ်နီၤ တၢ်ကစီၣ်သန့တဲဝဲဒၣ်လၢကီၢ်ခိၣ် Donald Trump ဒၣ်ဝဲနီၤ အဝဲတဲပျါဝဲဒၣ် Fox တၢ်ကစီၣ်သန့တနံၤညါအံၤနီၤ တဲဒၣ် No, it's not over နီၤ တမ့ၢ်ဘၣ်နီၤ အဝဲန့ၣ် တၢ်ဃုထၢဝဲအံၤန့ၣ် တဝံၤဒံးဘၣ်နီၤ အဝဲတဲဒၣ်နီၤ တၢ်အဆၢန့ၣ်တဝံၤဒံးဘၣ်နီၤ. ဒီးအဝဲတီထီၣ်ဝဲဒၣ်ကွီၢ်မ့ၣ်တဘျုးခါလၢကီၢ်စဲၣ်တဘျုးဘ့ၣ်နီၤ ဒီးအဝဲန့ၣ် မဟါကနီၤ Friday ဒၣ်ဝဲန့ၣ်နီၤ Supreme Court နီၤ ကီၢ်ဘျၣ်ထီကတၢၢ်ဒၣ်ဝဲနီၤ တြူာ်ကွံာ်ဝဲဒၣ်အဝဲ တၢ်လိာ်ကွီၢ်ဖးဒိၣ်တခါလၢ Texas ပီၢ်ရီခိၣ်သ့ၣ်ဒၣ်ဝဲတီထီၣ်ဝဲလၢ Donald Trump အခၢၣ်စးမ့ၢ်နီၤ ဘၣ်မနုၤဃိလၢအဝဲသ့ၣ်ကဲ Republican ဒီးလိာ်ကွီၢ်ဝဲဒၣ်နီၤ. ဒီး Donald Trump တနံၤညါအံၤန့ၣ်နီၤ အဝဲတဲဒၣ်ဒ်လဲၣ်နီၤ အဝဲတဲဒၣ် We keep going နီၤ တဲဒၣ်ပကစဲးလဲၤဒံး and we are going to continue to go forward ဒီးပကစဲးလဲၤဆူညါနီၤ. We have numerous local cases နီၤ တဲဒၣ်လၢလီၢ်ကဝီၤန့ၣ် case အိၣ်ဝဲဒၣ်အါမးနီၤ. Where, you know နီၤ တဲဝဲဒၣ် in some of the states that got rigged and robbed from us နီၤ တဲဒၣ်ကီၢ်စဲၣ်တနီၤန့ၣ်နီၤ တၢ်ဖးန့ၣ်တၢ်ဃုာ်န့ၣ်လၢပအိၣ်နီၤ. We won every one of them တဲဒၣ်ပနၢၤဝဲဒၣ်ခဲလၢာ်နီၤ. တဲဒၣ် We won Pennsylvania နီၤ တဲဒၣ်ပမၤနၢၤတၢ်လၢ Pennsylvania. We won Michigan ပမၤနၢၤလၢ Michigan. We won Georgia by a lot နီၤ ဒီးလၢ Georgia န့ၣ် ပမၤနၢၤတၢ်အါမးနီၤ. ဒီးအဝဲန့ၣ် ကီၢ်ခိၣ် Donald Trump န့ၣ် အဝဲစဲးတဲဝဲဒၣ်လၢအဝဲနၢၤဝဲဒၣ်ကီၢ်စဲၣ်သ့ၣ်တဖၣ်န့ၣ်လီၤနီၤ. န့ၣ်ဒီးကီၢ်စဲၣ်သ့ၣ်တဖၣ်န့ၣ် အခိၣ်နၢ်နီၤ ဟီဒ်န့ၣ် ပာ်ဂၢၢ်ပာ်ကျၢၤဝဲဒၣ်လၢ Joe Biden နၢၤဒၣ်လၢကီၢ်စဲၣ်ဖဲန့ၣ်မ့ၢ်နီၤ. ဘၣ်ဆၣ်ဒီးအဝဲတတူၢ်လိာ်ဝဲဘၣ်နီၤ. ဒီးအဝဲတဲဝဲဒၣ်မ့ၢ် မ့မ့ၢ်ဝဲဒၣ်လၢနီၤ ဘၣ်မူဘၣ်ဒါဘၣ်ဃးဝဲဒၣ်လၢတၢ်ဃုထၢဝဲအံၤနီၤ ထံကီၢ်ဒီဘ့ၣ် ပဒိၣ်အပၢ်ဘၣ်မူဘၣ်ဒါလၢအဘၣ်ဃးဝဲဒၣ်လၢတၢ်ဃုထၢဝဲအီၤဒ်န့ၣ်နီၤ တဲဝဲဒၣ်လၢနီၤ အဝဲန့ၣ်တၢ်ဃုထၢဝဲအံၤန့ၣ်နီၤ တၢ်လံၣ်အီၣ်လီအီၣ်တအိၣ်ဘၣ်နီၤ တဒ်သိးဒ်အဝဲန့ၣ်ကီၢ်ခိၣ် Donald Trump တဲအသိးဘၣ်နီၤ. ဒီး Joe Biden တဝဲန့ၣ်နီၤ ဒိးန့ၢ်ဘၣ်ဝဲဒၣ် electoral vote န့ၣ် 306 ခါ ဒီး Donald Trump န့ၣ်နီၤ ဒိးန့ၢ်ဘၣ်ဝဲဒၣ် 300 ဒီး sorry, 232 မ့ၢ်နီၤ. အဃိသတးန့ၣ် လၢ 2016 ဖဲန့ၣ် လၢကီၢ်ခိၣ် Donald Trump မၤနၢၤတၢ်န့ၣ်နီၤ အဝဲမၤနၢၤစ့ၢ်ကီးဝဲဒၣ်တၢ်ဖးလၢအဝဲန့ၣ် ဒ်သိး Joe Biden မၤနၢၤဝဲဒၣ်ခဲအံၤအသိးနီၤ. ဒီးပမ့ၢ်ကွၢ်က့ၤန့ၣ်နီၤ ပှၤဟ့ၣ်ဝဲဒၣ်တၢ်ဖးလၢကီၢ်ခိၣ် Donald Trump န့ၣ်နီၤ ဘူးကိးဝဲဒၣ်တဝးဃၣ်ဃၣ်နီၤ လၢ popular vote န့ၣ်မ့ၢ်နီၤ အဝဲဒိးန့ၢ်ဘၣ်ဝဲဒၣ်တၢ်ဖးအါမးနီၤ. အဃိသတးန့ၣ် ပကကွၢ်စၢ်ဝဲကီၢ်စဲၣ်ဖဲလဲၣ်သ့ၣ်တဖၣ်လၢကီၢ်ခိၣ် Donald Trump မၤနၢၤတၢ်လဲၣ်, ဒီးကီၢ်စဲၣ်ဖဲလဲၣ်သ့ၣ်တဖၣ်လၢ Joe Biden မၤနၢၤဝဲလဲၣ်, ဒီးဘၣ်မနုၤအဃိ Joe Biden နၢၤလဲၣ်မ့ၢ်နီၤ. ဒီးနမ့ၢ်ကွၢ်ဝဲဒၣ်လၢကီၢ်စဲၣ်အဖီခိၣ်န့ၣ်နီၤ ကီၢ်ခိၣ် Donald Trump မၤနၢၤဝဲဒၣ်ကီၢ်စဲၣ်န့ၣ် အဘ့ၣ်အါဒိၣ်န့ၢ်ဒံးဝဲဒၣ် Joe Biden, ဘၣ်ဆၣ်ဒီးတၢ်လီၤဆီဝဲဒၣ်တမံၤ ကီၢ်စဲၣ်လၢအဝဲမၤနၢၤသ့ၣ်တဖၣ်န့ၣ် population စှၤမ့ၢ်နီၤ ပှၤကီၢ်စဲၣ်ဖိနီၣ်ဂံၢ်န့ၣ် အိၣ်စှၤဒိၣ်န့ၢ်ဒံးကီၢ်စဲၣ်လၢ အဝဲန့ၣ် Joe Biden မၤနၢၤဝဲ ဒီးပကကွၢ်စၢ်ဝဲနီၤ ခီၣ်ထံးတဘ့ၣ်နီၤ Montana နီၤ Montana န့ၣ်နီၤ မ့ၢ်ဒၣ်ကီၢ်စဲၣ်တဘ့ၣ်လၢအိၣ်ဘူးဝဲဒၣ်လၢ Canada ကီၢ်ဆၢ ဒီးမ့ၢ်ဒၣ်ကီၢ်စဲၣ်တဘ့ၣ်လၢ population စှၤစ့ၢ်ကီးနီၤ. ဒီးကီၢ်ခိၣ် Donald Trump မၤနၢၤဝဲဒၣ်လၢ 2016 လၢတၢ်နုာ်လီၤဝဲဒၣ်တၢ်ဃုထၢတဘျီန့ၣ်က့နီၤ ဒီးခဲအံၤစ့ၢ်ကီးနီၤ အဝဲမၤနၢၤဝဲ အဝဲမၤနၢၤဝဲက့မ့ၢ်နီၤ. ဒီးအဝဲမၤနၢၤဝဲဒၣ် Montana န့ၣ်နီၤ အဝဲန့ၢ်ဘၣ်ဝဲဒၣ် electoral vote ပှဲၤခါလဲၣ်နီၤ Montana န့ၣ်သၢခါလီၤနီၤ. ဘၣ်မနုၤဃိလဲၣ် ကီၢ်စဲၣ် 10 မ့ၢ်နီၤ န့ၢ်ဘၣ်ဝဲဒၣ်သၢခါလီၤနီၤ. ဒီးခံဘ့ၣ်တဘ့ၣ်န့ၣ် Idaho, Idaho န့ၣ်မ့ၢ်စ့ၢ်ကီးကီၢ်စဲၣ်အဆံးတဘ့ၣ်လီၤ. ဒီး electoral vote န့ၣ် အိၣ်ဝဲဒၣ်လွံၢ်ခါလီၤနီၤ. ကီၢ်ခိၣ် Donald Trump မၤနၢၤဝဲဒၣ် Idaho ဒီးဒိးန့ၢ်ဘၣ်ဝဲဒၣ် electoral vote ဖဲန့ၣ်လွံၢ်ခါနီၤ. မ့ၢ်ဝံၤန့ၣ်နီၤ ကီၢ်စဲၣ်ဆူညါတဘ့ၣ်လၢအဝဲမၤနၢၤဝဲန့ၣ် North Dakota နီၤ ဖဲန့ၣ်စ့ၢ်ကီး အဝဲဒိးန့ၢ်ဘၣ်ဝဲဒၣ် electoral vote သၢခါနီၤ. ဘျီဒ်န့ၣ် South Dakota ကီၢ်ခိၣ် Donald Trump မၤနၢၤဝဲ ဒိးန့ၢ်ဘၣ်စ့ၢ်ကီးဝဲဒၣ် electoral vote န့ၣ်သၢခါ. Wyoming, Wyoming န့ၣ် ကီၢ်ခိၣ် Donald Trump မၤနၢၤဝဲ ဒီးဒိးန့ၢ်ဘၣ်စ့ၢ်ကီးဝဲဒၣ် electoral vote သၢခါ. Utah နီၤ Utah စ့ၢ်ကီး ကီၢ်ခိၣ် Donald Trump မၤနၢၤဝဲ ဒီးဒိးန့ၢ်ဘၣ်ဝဲဒၣ် electoral vote န့ၣ်နီၤ ဃုခါနီၤ. ဒီးနမ့ၢ်ကွၢ်ဒၣ်ကီၢ်စဲၣ်လၢခဲခဲအံၤ ယဲၢ်ထီၣ်သ့ၣ်တဖၣ်န့ၣ်နီၤ စးထီၣ်ဝဲဒၣ်လၢ 1992 လံၤလံၤတုၤလီၤလၢခဲအံၤန့ၣ် အဝဲသ့ၣ်တပယူာ်ဃီန့ၣ် ဟ့ၣ်ဝဲဒၣ်တၢ်ဖးလၢ Republican အဝဲန့ၣ် အပှၤဒိဃုထၢသးမ့ၢ်နီၤ. ဒီးကီၢ်ခိၣ်ဆူညါ sorry ကီၢ်စဲၣ်ဆူညါတဘ့ၣ်န့ၣ်မ့ၢ်ဝဲဒၣ် Nebraska နီၤ. Nebraska န့ၣ်နီၤ ကီၢ်ခိၣ် Donald Trump မၤနၢၤဝဲ ဒီးဒိးန့ၢ်ဘၣ်ဝဲဒၣ်နီၤ electoral vote လွံၢ်ခါ. ဒီးအဝဲ electoral vote ခဲလၢာ်လၢ Nebraska န့ၣ် အိၣ်ဝဲဒၣ်ယဲၢ်ခါ ဒီးတၢ်ဟ့ၣ်ဝဲဒၣ်လၢ Joe Biden တခါ. ဒီးကီၢ်စဲၣ်သ့ၣ်တဖၣ်အခိၣ်နၢ်မၤဝဲဒ်န့ၣ်သ့အသ့နီၤ. ဘၣ်မနုၤဃိလဲၣ်လၢကီၢ်စဲၣ်ဖဲန့ၣ်န့ၣ် တမ့ၢ်ထဲလီၤလၢအဝဲန့ၣ် Donald Trump ဒိးန့ၢ်ဘၣ်ဒၣ်တၢ်ဖးခဲလၢာ်ခဲဆ့ဘၣ်. အဝဲဒိးန့ၢ်ဘၣ်ဒၣ်တၢ်ဖးအါဒိၣ်န့ၢ်ဒံး Joe Biden တစဲးဒ်န့ၣ်အဃိမ့ၢ်နီၤ. Joe Biden န့ၢ်ဘၣ်ဖးအါညါအဃိသတးန့ၣ် အဝဲတၢ်ဟ့ၣ်အီၤ electoral vote တခါလၢ Nebraska နီၤ လၢ Joe Biden န့ၣ် မ့မ့ၢ်ဝဲဒၣ် Donald Trump န့ၣ် န့ၢ်ဘၣ်ဒၣ်လွံၢ်ခါ ခီဖျိလၢအဝဲနၢၤဝဲဒၣ် ကီၢ်စဲၣ်တဘ့ၣ်န့ၣ်. ဒီးကီၢ်စဲၣ်ဆူညါတဘ့ၣ်န့ၣ်မ့ၢ်ဝဲဒၣ် Iowa နီၤ. Iowa န့ၣ်နီၤ Iowa န့ၣ် အကဲဒၣ်ကီၢ်စဲၣ်တဘ့ၣ်လၢအဘျံးကဒံဘျံးကဒါမ့ၢ်နီၤ. နမ့ၢ်ကွၢ်ဝဲဒၣ်လၢ 92 နီၤ 1992, 1996 နီၤ 2000 ဒီး 2008, 2012 န့ၣ် အဝဲသ့ၣ်ဟ့ၣ်တၢ်ဖးလၢအဝဲန့ၣ် Democrat, Democrat နၢၤနီၤ. ဒီး 2004, 2016 ဒီး 2020 န့ၣ် Republican နၢၤ. ဒီးတနံၤညါအံၤစ့ၢ်ကီး Republican အဝဲန့ၣ် အပှၤဒိဃုထၢသးလၢမ့ၢ်ဒၣ်ကီၢ်ခိၣ် Donald Trump နၢၤဝဲအဃိသတးန့ၣ် ဒိးန့ၢ်ဘၣ်ဝဲဒၣ် electoral vote လၢအဝဲန့ၣ် Iowa န့ၣ်နီၤ ဃုခါနီၤ. ဒီးဆူညါတခါန့ၣ် Kansas နီၤ. Kansas န့ၣ်နီၤ တပယူာ်ဃီန့ၣ်ကဲဒၣ်ကီၢ်စဲၣ်တဘ့ၣ်လၢ အဟ့ၣ်ဝဲဒၣ်တၢ်ဖးလၢ အဝဲန့ၣ် Republican နီၤ. စးထီၣ်လၢ 92 လံၤလံၤတုၤလၢ 2020 န့ၣ် အဝဲကီၢ်စဲၣ်ဝဲန့ၣ် Republican လီၤ, တီဒဲ Republican လီၤမ့ၢ်နီၤ, ဟ့ၣ်တၢ်ဖးလၢ Republican ခဲလၢာ်. ဒီးတနံၤညါအံၤ ကီၢ်ခိၣ် Donald Trump မၤနၢၤစ့ၢ်ကီးဝဲဒၣ်နီၤ, လၢ 2016 ဖဲန့ၣ်စ့ၢ်ကီး အဝဲမၤနၢၤဝဲဒီး အဝဲဒိးန့ၢ်ဘၣ်ဝဲဒၣ် electoral vote လၢ Kansas န့ၣ် ဃုခါနီၤ. ဒီး Missouri, Missouri န့ၣ်နီၤ လၢ 1992 ဒီး 1996 န့ၣ် ဟ့ၣ်ဝဲဒၣ်တၢ်ဖးလၢ Democrat, Democrat နၢၤအါမ့ၢ်နီၤ, ဒီးနၢၤ, ဒီးအဝဲန့ၣ်စးထီၣ်ဝဲဒၣ်လၢ 2000 တုၤလီၤလၢခဲအံၤန့ၣ်နီၤ ဟ့ၣ်ဝဲဒၣ်တၢ်ဖးလၢ Republican လဲၣ်လဲၣ်နီၤ. ဒီးတနံၤညါအံၤန့ၣ် ကီၢ်ခိၣ် Donald Trump ဒီးအဝဲမၤန့ၢ်ဘၣ်ဝဲဒၣ်နီၤ electoral vote လၢ Missouri န့ၣ် အခါ 10 နီၤ. ဒီးကီၢ်စဲၣ်ဆူညါတဘ့ၣ်န့ၣ်နီၤ ကကဲဝဲဒၣ် Oklahoma နီၤ, Oklahoma စ့ၢ်ကီးမ့ၢ်ဝဲဒၣ် အဝဲန့ၣ် Republican ကီၢ်စဲၣ်တဘ့ၣ်နီၤ, စးထီၣ်လၢ 92 တုၤလၢလၢ 2020 န့ၣ် ဟ့ၣ်ဝဲဒၣ်တၢ်ဖးလၢ Republican လဲၤလဲၤလီၤ. ဒီးကီၢ်ခိၣ် Donald Trump မၤန့ၢ်ဝဲဒၣ် electoral vote ဖဲန့ၣ်န့ၣ် နွံခါနီၤ. ဒီး Texas, Texas စ့ၢ်ကီးနီၤ တပယူာ်ဃီ စးထီၣ်လၢ 92 တုၤလၢ 2020 န့ၣ်နီၤ မ့ၢ်ဝဲဒၣ်ကီၢ်စဲၣ်တဘ့ၣ်လၢနီၤ အဟ့ၣ်တၢ်ဖးလၢ Republican လီၤနီၤ. ဒီးကီၢ်ခိၣ် Donald Trump ဒိးန့ၢ်ဘၣ်ဒၣ် electoral vote ဖဲန့ၣ်န့ၣ် 38 ခါ, ဘၣ်မနုၤအဃိလဲၣ် Texas မ့ၢ်ဝဲဒၣ် state ဖးဒိၣ်တဘ့ၣ်ဖးလဲၢ်နီၤ, နမ့ၢ်ကွၢ်လၢဟီၣ်ခိၣ်ဂီၤန့ၣ် လဲၢ်က့ၤဒီး population အါက့ၤအဃိသတးန့ၣ်နီၤ ကီၢ်ခိၣ် Donald Trump ဒိးန့ၢ်ဘၣ်ဝဲဒၣ် electoral vote ဖဲန့ၣ်န့ၣ်နီၤ 38 ခါညါနီၤ. ဒီးကီၢ်စဲၣ်ဆူညါတဘ့ၣ်န့ၣ် Arkansas, Arkansas န့ၣ်နီၤ လၢ 1992 ဒီး 1996 န့ၣ် အဝဲသ့ၣ်အါတက့ၢ်ဟ့ၣ်တၢ်ဖးလၢ Democrat ဘၣ်ဆၣ်ဒီးစးထီၣ်လၢ တုၤဝဲဒၣ်လၢ 2020 န့ၣ် ဟ့ၣ်ဝဲဒၣ်တၢ်ဖးအါတက့ၢ်လၢ Republican ဒီးကီၢ်ခိၣ် Donald Trump တဝဲဒိးန့ၢ်ဘၣ်ဝဲဒၣ်တၢ်ဖးဖဲန့ၣ်န့ၣ် ဃုခါမး, တၢ်ဖးတမ့ၢ်ဘၣ် electoral vote မ့ၢ်နီၤ ဃုခါလၢတနံၤညါအံၤ. မ့ၢ်ဝံၤန့ၣ် Louisiana, Louisiana န့ၣ်လၢ 92 ဒီး 1996 န့ၣ် အဝဲဟ့ၣ်တၢ်ဖးလၢ Democrat နီၤ, Democrat နၢၤ, ဘၣ်ဆၣ်ဒီးစးထီၣ်ဝဲဒၣ်လၢ တုၤလီၤလၢ 2020 န့ၣ် Republican နၢၤလဲၤလဲၤလီၤလၢကီၢ်စဲၣ်တဘ့ၣ်ဝဲန့ၣ်နီၤ, ဒီးကီၢ်ခိၣ် Donald Trump ဒိးန့ၢ်ဘၣ်ဒၣ် electoral vote ဖဲန့ၣ်န့ၣ် ဃိးခါနီၤ. မ့ၢ်ဝံၤန့ၣ်နီၤ Mississippi, Mississippi စ့ၢ်ကီးမ့ၢ်ဒၣ်ကီၢ်စဲၣ်တဘ့ၣ်လၢ အဟ့ၣ်တၢ်ဖးလၢ Republican တပယူာ်ဃီ, ဒီးတနံၤညါအံၤန့ၣ် ကီၢ်ခိၣ် Donald Trump ဒၣ်ဝဲဒိးန့ၢ်ဘၣ်ဝဲဒၣ်တၢ်ဖးလၢ Mississippi န့ၣ် ဃုခါမ့ၢ်နီၤ, electoral vote မ့ၢ်နီၤ လၢယတဲလၢတၢ်ဖးန့ၣ်. ဒီးဆူညါတဘ့ၣ်န့ၣ် Alabama, Alabama ကီၢ်စဲၣ်စ့ၢ်ကီးနီၤ စးထီၣ်လၢ 92 တုၤလၢ 2020 န့ၣ် ဟ့ၣ်တၢ်ဖးလၢ အဝဲန့ၣ် Republican နီၤ, ဒီးတနံၤညါအံၤန့ၣ် ကီၢ်ခိၣ် Donald Trump ဒိးန့ၢ်ဘၣ်ဒၣ် electoral vote လၢအဝဲန့ၣ် Alabama န့ၣ် ခွံခါမ့ၢ်နီၤ. ဒီး Florida, Florida န့ၣ် အမ့ၢ်ဝဲဒၣ်ကီၢ်စဲၣ်တဘ့ၣ်လၢအဘျံးကဒံဘျံးကဒါမ့ၢ်နီၤ, စးထီၣ်ဝဲဒၣ်လၢအဝဲန့ၣ် 92 န့ၣ် Republican မၤနၢၤဝဲဒၣ် state ဖဲန့ၣ်, 96 န့ၣ် Democrat မၤနၢၤဝဲ, 2004 န့ၣ် Republican မၤနၢၤဝဲ, 2008 ဒီး 2012 န့ၣ် Democrat မၤနၢၤဝဲ, 2016 ဒီး 2020 န့ၣ် Republican မၤနၢၤဝဲ. အဃိသတးန့ၣ် တနံၤညါအံၤန့ၣ် ကီၢ်ခိၣ် Donald Trump ဒိးန့ၢ်ဘၣ်ဒၣ် electoral vote လၢ Florida န့ၣ် 29 ခါနီၤ, အဝဲအ population အါမ့ၢ်နီၤ, ဒီးအဝဲဒိးန့ၢ်ဘၣ် electoral vote 29 ခါနီၤ. ဒီးကီၢ်စဲၣ်ဆူညါတဘ့ၣ်လၢအဝဲန့ၣ် ကီၢ်ခိၣ် Donald Trump မၤနၢၤဝဲန့ၣ် South Carolina, ဒီး South Carolina န့ၣ်နီၤ မ့ၢ်ဝဲဒၣ်ကီၢ်စဲၣ်တဘ့ၣ်လၢနီၤ အတီဒၣ် Republican နီၤ, တပယူာ်ဃီစးထီၣ်လၢ 92 တုၤလၢ 2020 န့ၣ်နီၤ Republican နၢၤလဲၤလဲၤလီၤ. ဒီးတနံၤညါအံၤ ကီၢ်ခိၣ် Donald Trump ဒိးန့ၢ်ဘၣ်ဒၣ်တၢ်ဖးလၢ South Carolina လၢအမ့ၢ်ဒၣ် electoral vote န့ၣ် ခွံခါ. North Carolina စ့ၢ်ကီးနီၤ မ့ၢ်ဝဲဒၣ်ကီၢ်စဲၣ်တဘ့ၣ်လၢဆီၣ်ထွဲဒၣ် Republican အါကတၢၢ်နီၤ, Democrat နၢၤဒၣ်တဘျီလၢ 2008 ဖဲန့ၣ်လီၤ, လၢအဝဲန့ၣ် Obama နုာ်လီၤတၢ်ဃုထၢအဆိကတၢၢ်တဘျီနီၤ, ဒီး တနံၤညါအံၤ ကီၢ်ခိၣ် Donald Trump မၤနၢၤဝဲဒၣ် North Carolina က့ၤ ဒီးအဝဲဒိးန့ၢ်ဘၣ်ဝဲဒၣ် electoral vote လၢ North Carolina န့ၣ် 15 ခါနီၤ. ဒီးကီၢ်စဲၣ်ဆူညါတဘ့ၣ်န့ၣ်မ့ၢ်ဝဲဒၣ် Tennessee နီၤ, Tennessee စ့ၢ်ကီး ကီၢ်ခိၣ် Donald Trump ဒိးန့ၢ်ဘၣ်ဒၣ် electoral vote န့ၣ် 11 ခါနီၤ, လၢ 1992 ဒီး 1996 န့ၣ် Democrat မၤနၢၤဝဲဒၣ်ကီၢ်စဲၣ်ဘ့ၣ်န့ၣ်နီၤ, ဘၣ်ဆၣ်ဒီးစးထီၣ်လၢ 2000 တုၤလၢ 2020 န့ၣ်နီၤ Republican မၤနၢၤဝဲဒၣ်ကီၢ်စဲၣ်တဘ့ၣ်န့ၣ်နီၤ. မ့ၢ်ဝံၤန့ၣ် Kentucky နီၤ, Kentucky စ့ၢ်ကီး တနံၤညါအံၤန့ၣ် ကီၢ်ခိၣ် Donald Trump ဒိးန့ၢ်ဘၣ်ဒၣ် electoral vote န့ၣ်နီၤ ဃိးခါနီၤ, ဒီးစးထီၣ်ဝဲဒၣ်လၢ 2000 နီၤ, 2000 တုၤဝဲဒၣ်လၢ 2020 နီၤ, တၢ်ဃုထၢနီၤ လွံၢ်နံၣ်တဘျီနီၤ, အဝဲန့ၣ် Republican မၤနၢၤဝဲဒၣ်လဲၤလဲၤလီၤ Kentucky န့ၣ်. မ့ၢ်ဝံၤန့ၣ် West Virginia, West Virginia စ့ၢ်ကီး စးထီၣ်လၢ 2001 တုၤလၢ 2020 န့ၣ်နီၤ Republican မၤနၢၤလဲၤလဲၤလီၤ. ဒီးကီၢ်ခိၣ် Donald Trump ဒိးန့ၢ်ဘၣ်ဝဲဒၣ်တၢ်ဖးဖဲန့ၣ် လၢအမ့ၢ်ဒၣ် electoral vote န့ၣ် ယဲၢ်ခါ. မ့ၢ်ဝံၤန့ၣ်နီၤ Indiana, Indiana စ့ၢ်ကီးနီၤ အဝဲ Democrat မၤနၢၤဒၣ်ထဲတဘျီဧိၤလၢ 2008 ဖဲန့ၣ်, ဒီးတနံၤညါအံၤန့ၣ် ကီၢ်ခိၣ် Donald Trump မၤနၢၤဝဲဒၣ်တၢ်လၢ Indiana ဒီးဒိးန့ၢ်ဘၣ်ဝဲဒၣ် electoral vote န့ၣ်နီၤ 11 ခါနီၤ. မ့ၢ်ဝံၤန့ၣ် Ohio, Ohio န့ၣ်မ့ၢ်ဝဲဒၣ်ကီၢ်စဲၣ်တဘ့ၣ်လၢအဘျံးကဒံဘျံးကဒါမ့ၢ်နီၤ, လၢ 1992 ဒီး 1996 န့ၣ် Democrat မၤနၢၤဝဲဒၣ်ကီၢ်စဲၣ်ဘ့ၣ်န့ၣ်, ဒီး 2008 2012 န့ၣ် Democrat မၤနၢၤဝဲဒၣ်ကီၢ်စဲၣ်ဘ့ၣ်န့ၣ်, ဘၣ်ဆၣ်ဒီးနီၤ 2004 န့ၣ် Republican မၤနၢၤဝဲ, 2016 2020 န့ၣ် Republican မၤနၢၤဝဲ, ဒီးတနံၤညါအံၤန့ၣ် ကီၢ်ခိၣ် Donald Trump ဒိးန့ၢ်ဘၣ်ဝဲဒၣ်နီၤ electoral vote လၢ Ohio န့ၣ်နီၤ 18 ခါမ့ၢ်နီၤ, ဒီး ကီၢ်စဲၣ်အိၣ်တ့ၢ်ဒ်ဆူညါတဘ့ၣ်လၢကီၢ်ခိၣ် Donald Trump မၤနၢၤဝဲန့ၣ် မ့ၢ်ဒၣ် Alaska, Alaska န့ၣ် တပယူာ်ဃီန့ၣ် မ့ၢ်ဒၣ်ကီၢ်စဲၣ်တဘ့ၣ်လၢအဆီၣ်ထွဲဒၣ် Republican မ့ၢ်နီၤ. ဒီးတနံၤညါအံၤန့ၣ် ကီၢ်ခိၣ် Donald Trump ဒိးန့ၢ်ဘၣ်ဝဲဒၣ် electoral vote လၢ Alaska န့ၣ်သၢခါနီၤ. Alaska န့ၣ် နမ့ၢ်ကွၢ်လၢဟီၣ်ခိၣ်ဂီၤန့ၣ်ဖးလဲၢ်, ဘၣ်ဆၣ်ဒီးနီၤ ပှၤဝဲန့ၣ်ကီၢ်စဲၣ်ဖိနီၣ်ဂံၢ်အိၣ်စှၤမ့ၢ်နီၤ. ဒီးအဝဲအံၤန့ၣ်မ့ၢ်ဒၣ်ကီၢ်စဲၣ်တဖၣ်လၢကီၢ်ခိၣ် Donald Trump မၤနၢၤဝဲ ဒီးသုမ့ၢ်ဂံၢ်န့ၢ်ဝဲဒၣ်ပှဲၤဘ့ၣ်လဲၣ်နီၤ, တခံသၢလွံၢ် ယဲၢ်ဃုနွံဃိးခွံ 10 11 12 13 14 15 17 18 19 20 21 22 23 24 25, 25 ဘ့ၣ်. ဒီးကီၢ်အမဲရကၤန့ၣ် ကီၢ်စဲၣ်ဝဲဒၣ် အဘ့ၣ် 50 မ့ၢ်ဧါ, ဒီးကီၢ်ခိၣ် Donald Trump မၤနၢၤဝဲဒၣ်တဝာ်နီၤ, ကီၢ်စဲၣ်အဝဲန့ၣ် 25 ဘ့ၣ်ဃၣ်ဃၣ်န့ၣ် ကီၢ်ခိၣ် Donald Trump မၤနၢၤဝဲ. ဒီးခဲအံၤန့ၣ် ပကကွၢ်စၢ်ဝဲနီၤ, ပကကွၢ်စၢ်ဝဲ အဝဲန့ၣ်ကီၢ်စဲၣ် လၢအိၣ်တ့ၢ်သ့ၣ်တဖၣ် လၢအဝဲန့ၣ် Joe Biden မၤနၢၤဝဲသ့ၣ်တဖၣ်နီၤ. စးထီၣ်ဝဲဒၣ်လၢ Washington နီၤ, Washington DC န့ၣ် အဝဲတကဲဝဲဒၣ်ကီၢ်စဲၣ်ဘၣ်နီၤ, အကဲဒၣ် district မ့ၢ်နီၤ, နာ်က့သ့ၣ်နီၤ, Washington DC န့ၣ် တပယူာ်ဃီန့ၣ်မ့ၢ်ဒၣ် အဝဲန့ၣ် district လၢအဆီၣ်ထွဲဝဲဒၣ် Democrat နီၤ, စးထီၣ်လၢ 1992 လံလံတုၤဝဲဒၣ်လၢ 2020 န့ၣ်နီၤ, ကီၢ်စဲၣ်ဝဲန့ၣ် district ဝဲန့ၣ်မ့ၢ်နီၤ, ကီၢ်ဆၣ်ဝဲန့ၣ် မ့ၢ်ဧါ, ကီၢ်ဆၣ်ဝဲန့ၣ် အဝဲဟ့ၣ်ဝဲဒၣ် တၢ်ဖးလၢ Democrat လဲၤလဲၤလီၤ. ဒီးတနံၤညါအံၤန့ၣ်နီၤ, Joe Biden မၤနၢၤဝဲဒၣ် Washington DC ဒီးအဝဲဒိးန့ၢ်ဘၣ်ဝဲဒၣ် electoral vote န့ၣ် 12 ခါဖဲန့ၣ်နီၤ. အဃိသတးန့ၣ် နကွၢ်စးနီၣ်ဂံၢ်အါမးနီၤ. ဒီးကွၢ်စးကီး Oregon နီၤ, Oregon စ့ၢ်ကီးမ့ၢ်ဒၣ်ကီၢ်စဲၣ်တဘ့ၣ်လၢနီၤ အဆီၣ်ထွဲဝဲဒၣ်နီၤ Democrat စးထီၣ်လၢ 1992 တုၤလီၤဝဲဒၣ်လၢ 2020 နီၤ. Oregon န့ၣ်မ့ၢ်ဒၣ် Democrat state ဒီးတနံၤညါအံၤန့ၣ် Joe Biden ဒိးန့ၢ်ဘၣ်ဒၣ် electoral vote လၢ Oregon န့ၣ် နွံခါနီၤ. အဃိသတးန့ၣ် ထိၣ်သတြီၤမုၢ်ကၢၢ်သုနၢ်ဟူလၢယတဲပျါဒၣ်ကီၢ်စဲၣ်လၢ Donald Trump နၢၤသ့ၣ်တဖၣ် အါတက့ၢ်တၢ်ဖးန့ၣ် သၢခါလွံၢ်ခါ သၢခါလွံၢ်ခါမ့ၢ်ဧါနီၤ. ခဲခဲအံၤန့ၣ် ကီၢ်စဲၣ်လၢ Joe Biden နၢၤသ့ၣ်တဖၣ်န့ၣ်နီၤ electoral vote အါမး ဘၣ်မနုၤဃိလဲၣ်နီၤ ကီၢ်စဲၣ်ဝဲသ့ၣ်တဖၣ်န့ၣ်နီၤ အဝဲ population အါနီၤ. ဒီးဆူညါတဘ့ၣ်န့ၣ်နီၤ California နီၤ, California န့ၣ် မ့ၢ်ဒၣ်ကီၢ်စဲၣ်ဖးဒိၣ်တဘ့ၣ်လၢအိၣ်ဝဲဒၣ်လၢ population န့ၣ် မ့ၢ်ဘၣ်တဲလၢကီၢ်အမဲရကၤပူၤန့ၣ် အါကတၢၢ်သ့ၣ်သ့ၣ်. ဘၣ်မနုၤဃိလဲၣ်နီၤ Joe Biden မၤနၢၤဝဲဒၣ် California ဒီး California စးထီၣ်လၢ 1992 လံလံတုၤလၢ 2020 န့ၣ် မ့ၢ်ဒၣ်ကီၢ်စဲၣ်တဘ့ၣ်လၢ Democrat ကီၢ်စဲၣ်မ့ၢ်နီၤ, blue state မ့ၢ်နီၤ, ဆီၣ်ထွဲဒၣ် Democrat ဒီး Joe Biden ဒိးန့ၢ်ဘၣ်ဒၣ် electoral vote န့ၣ် 55 ခါညါနီၤ, 55 ခါညါအဝဲန့ၣ်နီၤ တစှၤဘၣ်. ဒီးကီၢ်စဲၣ်ဆူညါတဘ့ၣ်န့ၣ် Nevada, Nevada န့ၣ်နီၤ လၢ 92 ဒီး 96 န့ၣ် Democrat မၤနၢၤဝဲ ဒီးဒိးန့ၢ်ဘၣ်ဒၣ် electoral vote န့ၣ် လွံၢ်ခါနီၤ. ဒီးမ့မ့ၢ်ဝဲဒၣ်လၢ 2004 န့ၣ် Republican မၤနၢၤဝဲ, ဘၣ်ဆၣ်ဒီးစးထီၣ်လၢ 2008 တုၤလၢ 2020 န့ၣ် Democrat မၤနၢၤဝဲဒၣ်လဲၤလဲၤလီၤ. ဒီးတနံၤညါအံၤန့ၣ်နီၤ Joe Biden မၤနၢၤဝဲဒၣ် Nevada ဒီးဒိးန့ၢ်ဘၣ်ဒၣ် electoral vote န့ၣ် ဃုခါမ့ၢ်နီၤ, ဃုခါနီၤ. ဒီးလၢအပူၤကွံာ်န့ၣ် electoral vote လွံၢ်ခါလီၤ ဘၣ်ဆၣ်ဒီးခဲအံၤဃုခါနီၤ. ဘၣ်မနုၤဃိလဲၣ်နီၤ ကီၢ်စဲၣ်ဝဲန့ၣ် အ population နီၣ်ဂံၢ်အါထီၣ်မ့ၢ်နီၤ ဒ်န့ၣ်. ဒီးဆူညါတဘ့ၣ်န့ၣ် Arizona, Arizona surprise နီၤ. ဘၣ်မနုၤဃိလဲၣ်နီၤ Arizona န့ၣ်မ့ၢ်ဒၣ်ကီၢ်စဲၣ်တဘ့ၣ်လၢ အါကတၢၢ်န့ၣ် အဆီၣ်ထွဲဝဲဒၣ် Republican နီၤ. Democrat မၤနၢၤဝဲဒၣ်တဘျီဧိၤလၢ 1996 ဖဲန့ၣ်နီၤ. ဒီးလၢ 1992 နီၤ, ဒီး 2000, 2004, 2008, 2012, 2016 နီၤ, Republican မၤနၢၤဝဲဒၣ်လဲၤလဲၤလီၤ. ဘၣ်ဆၣ်ဒီးနီၤ လီၤလိၢ်လီၤလးတနံၤညါအံၤန့ၣ် Joe Biden လၢအမ့ၢ်ဒၣ် Democrat မၤနၢၤဝဲဒၣ် Arizona ဒီးအဝဲန့ၣ်ဒိးန့ၢ်ဘၣ်ဒၣ် electoral vote 11 ခါနီၤ. အဃိသတးန့ၣ် လီၤကမၢကမၣ်လၢ ကီၢ်ခိၣ် Donald Trump တူၢ်လိာ်ဝဲဒၣ်တသ့ဘၣ်. ဘၣ်မနုၤဃိလဲၣ် ကီၢ်စဲၣ်လၢအဆီၣ်ထွဲဝဲဒၣ် Republican တပယူာ်ဃီဒၣ်လဲာ် Democrat နၢၤမ့ၢ်နီၤ. အဃိသတးန့ၣ် အဝဲတူၢ်လိာ်ဝဲဒၣ်တသ့ဘၣ်မ့ၢ်နီၤ. ဘၣ်ဆၣ်ဒီးအဝဲန့ၣ်မ့ၢ်ဝဲဒၣ် fact တၢ်မ့ၢ်တၢ်တီမ့ၢ်နီၤ. ဒီးကီၢ်စဲၣ်ဆူညါတဘ့ၣ်န့ၣ် New Mexico နီၤ. New Mexico န့ၣ်နီၤ မ့ၢ်ဒၣ်ကီၢ်စဲၣ်တဘ့ၣ်လၢအဆီၣ်ထွဲဝဲဒၣ် Democrat ဘၣ်ဆၣ်ဒီး Republican မၤနၢၤတၢ်တဘျီလၢ 2004 ဖဲန့ၣ်မ့ၢ်နီၤ. ဘၣ်ဆၣ်ဒီးလၢနံၣ်အဂၤတဖၣ်န့ၣ် Democrat လဲၤလဲၤလီၤ. ဒီးတနံၤညါအံၤ Joe Biden ဒိးန့ၢ်ဘၣ်ဒၣ် electoral vote လၢ New Mexico န့ၣ် ယဲၢ်ခါနီၤ. အဝဲအံၤန့ၣ် ဒီးအိၣ်တ့ၢ်ဒ်တဘ့ၣ် Colorado နီၤ. Colorado န့ၣ်နီၤ လၢ 1996, 2000 ဒီး 2004 န့ၣ်နီၤ ဆီၣ်ထွဲဒၣ် Republican နီၤ. တၢ်ဃုထၢသၢဘျီဝဲန့ၣ် အဝဲ Republican နၢၤဝဲဒၣ် ဘၣ်ဆၣ်ဒီး 1992, 2008, 2012, 2016, 2020 န့ၣ် Democrat မၤနၢၤဝဲဒၣ်တၢ်, ဒီးတနံၤညါအံၤ Joe Biden မၤနၢၤဝဲဒၣ် Colorado ဒီးဒိးန့ၢ်ဘၣ်ဝဲဒၣ် electoral vote လၢ Colorado န့ၣ် ခွံခါမ့ၢ်နီၤ. အဃိသတးန့ၣ် Colorado န့ၣ် အကဲဒၣ် ကီၢ်စဲၣ်တဘ့ၣ်လၢအဘျံးကဒံဘျံးကဒါမ့ၢ်နီၤ, ပမ့ၢ်ဘၣ်တဲန့ၣ် ဆီၣ်ထွဲဒၣ် Republican တဘျီဘျီဒီး Democrat တဘျီဘျီနီၤ. ဘၣ်ဆၣ်ဒီးတနံၤညါအံၤန့ၣ်နီၤ Democrat မၤနၢၤဝဲဒၣ်ကီၢ်စဲၣ်ဝဲန့ၣ်နီၤ. Okay, အဝဲန့ၣ်ကီၢ်စဲၣ်လၢအဝဲန့ၣ် အအိၣ်ဝဲဒၣ်လၢ မုၢ်နုာ်မုၢ်ထီၣ် ခီဝဲန့ၣ် ကီၢ်စဲၣ်လၢအအိၣ်ဝဲဒၣ်လၢအဝဲန့ၣ်နီၤ လၢပီၣ်လဲၣ်ကၢၢ်နံၣ်လၢမုၢ်နုာ်တပၤနီၤ လၢအဝဲန့ၣ် Joe Biden မၤနၢၤဝဲ, ဒီးကီၢ်စဲၣ်ဆူညါတဘ့ၣ်လၢ အဝဲန့ၣ် Democrat မၤနၢၤဝဲန့ၣ်နီၤ Minnesota နီၤ, Minnesota န့ၣ်နီၤ နမ့ၢ်ကွၢ်ဝဲဒၣ်လၢခိၣ်ဃိတၢ်လီၢ်န့ၣ် အါတက့ၢ်ပှၤဆီၣ်ထွဲဝဲဒၣ် Donald Trump နီၤ. လီၤဆီဒၣ်တၢ်လၢဝ့ၢ်ဆံးဆံးဖိလၢယအိၣ်ဖဲန့ၣ်န့ၣ် Donald Trump supporter ဒီဒူၣ် အဝဲသ့ၣ်တ့ထီၣ်ဝဲဒၣ် signboard သ့ၣ်ဒိၣ်မးနီၤ လၢအခါ Trump လိၤန့ၣ် နီတယၢ်နီၤ အဝဲန့ၣ် Trump 2020 နီၤ ဒ်ယူၤဝဲသ့ၣ်နီၤ နကွၢ်န့ၣ်တဘ့ၣ်ဒိၣ်တဘ့ၣ်ဒိၣ်. ဘၣ်ဆၣ်ဒီးလီၤကမၢကမၣ်လၢ Joe Biden နၢၤဝဲ ယဆိကမိၣ်လၢအအိၣ် Minnesota ဒီး ကီၢ်ခိၣ် Donald Trump နၢၤလံနီၤ ဘၣ်ဆၣ်ဒီး Democrat နၢၤဘၣ်မနုၤဃိလဲၣ်နီၤ ဝ့ၢ်ဖးဒိၣ်လၢအမ့ၢ်ဒၣ် Minneapolis Saint Paul ဒီး Duluth လၢပှၤနီၣ်ဂံၢ်အိၣ်အါကတၢၢ်န့ၣ် မ့ၢ်ဒၣ် Democrat တၢ်လီၢ်မ့ၢ်နီၤ အဃိသတးန့ၣ် Democrat နၢၤနီၤ. ဒီးအဝဲန့ၣ် Minnesota န့ၣ် စးထီၣ်လၢ 1992 လံၤလံၤတုၤဝဲဒၣ်လၢ 2020 န့ၣ် မ့ၢ်ဝဲဒၣ် blue state မ့ၢ်နီၤ မ့ၢ်ဒၣ်ကီၢ်စဲၣ်လၢအဆီၣ်ထွဲဝဲဒၣ်အဝဲန့ၣ် Democrat ဒီးတနံၤညါအံၤန့ၣ် အဝဲန့ၣ် Joe Biden ဒိးန့ၢ်ဘၣ်ဒၣ် electoral vote လၢ Minnesota န့ၣ် အခါ 10 နီၤ. ဒီးဆူညါတဘ့ၣ်န့ၣ်မ့ၢ်ဝဲဒၣ် Wisconsin, Wisconsin န့ၣ် အါတက့ၢ်ဆီၣ်ထွဲဒၣ် Democrat လီၤနီၤ. ဘၣ်ဆၣ်ဒီး လီၤကမၢကမၣ်လၢ 2016 လၢကီၢ်ခိၣ် Donald Trump နုာ်လီၤတၢ်ဃုထၢအဆိကတၢၢ်တဘျီန့ၣ် ကီၢ်ခိၣ် Donald Trump နၢၤဝဲဒၣ် Wisconsin နီၤ. ဘၣ်ဆၣ်ဒီးနီၤ လၢနံၣ်အဂၤတဖၣ်န့ၣ် Democrat နၢၤဝဲ, ဒီး 2020 ဝဲအံၤန့ၣ်နီၤ Joe Biden မၤနၢၤဝဲဒၣ် Wisconsin ဒီးဒိးန့ၢ်ဘၣ်ဒၣ် electoral vote န့ၣ် အခါ 10 ညါနီၤ. ဒီးဆူညါတဘ့ၣ်န့ၣ် Illinois, Illinois နီၤ ဝ့ၢ်ခိၣ်န့ၣ်မနုၤလဲၣ် Chicago အဝဲန့ၣ်မ့ၢ်ဒၣ် blue state နီၤ Illinois န့ၣ်. ဒီး Illinois န့ၣ် စးထီၣ်လၢ 92 တုၤလၢ 2000 န့ၣ်နီၤ blue လဲလဲလီၤနီၤ Democrat နၢၤလဲလဲလီၤ. ဒီးတနံၤညါအံၤန့ၣ် Joe Biden ဒိးန့ၢ်ဘၣ်ဝဲဒၣ် electoral vote လၢ Illinois န့ၣ် အခါ 20 ညါနီၤ. ဆူညါတဘ့ၣ်နီၤ Michigan, Michigan န့ၣ် ကီၢ်ခိၣ် Donald Trump မၤနၢၤဝဲဒၣ်လၢ 2016 အဝဲန့ၣ်မ့ၢ်ဒၣ် စးထီၣ်လၢ 92 န့ၣ်မ့ၢ်ဒၣ်ထဲတဘျီလၢ Republican နၢၤဝဲနီၤ. ဒီး Michigan န့ၣ် ကဲဝဲဒၣ်ကီၢ်စဲၣ်လၢအဆီၣ်ထွဲဒၣ် Democrat န့ၣ် ပတဲသ့နီၤ လၢတၢ်ဃုထၢသ့ၣ်တဖၣ်န့ၣ် အါတက့ၢ် sorry, Democrat နၢၤဝဲလီၤ. ဒီးတနံၤညါအံၤန့ၣ်နီၤ Joe Biden မၤနၢၤဝဲဒၣ် Michigan ဒီးအဝဲဒိးန့ၢ်ဘၣ်ဝဲဒၣ် electoral vote လၢ Michigan န့ၣ် 16 ခါညါနီၤ. ဒီးဆူညါတဘ့ၣ်န့ၣ်နီၤ Maine နီၤ ကီၢ်စဲၣ်လၢအမ့ၢ်ဒၣ် Maine ဆံးဆံးဖိနီၤ အဝဲအိၣ်ဝဲဒၣ်လၢတၢ်ခိၣ်ထီၣ်လၢအဘူးဝဲဒၣ်ဒီး Canada နီၤ. Maine န့ၣ်နီၤ Democrat state စ့ၢ်ကီးနီၤ. ဒီးတနံၤညါအံၤန့ၣ် Joe Biden မၤနၢၤဝဲ ဒီးဒိးန့ၢ်ဘၣ်ဒၣ် electoral vote န့ၣ် သၢခါ, ဒီး electoral vote ခဲလၢာ်ခဲဆ့လၢ Maine န့ၣ် အိၣ်ဝဲဒၣ်လွံၢ်ခါ ဒီးဟ့ၣ်ဝဲဒၣ်အဝဲတခါလၢကီၢ်ခိၣ် Donald Trump မ့ၢ်နီၤ. ဒီးလၢ 2016 ဖဲန့ၣ်စ့ၢ်ကီး Democrat မၤနၢၤဝဲလီၤ. ဘၣ်ဆၣ်ဒီးဟ့ၣ်စ့ၢ်ကီးဝဲဒၣ်အဝဲန့ၣ် Republican တၢ်ဖးတခါမ့ၢ်နီၤ. Okay, အဝဲန့ၣ် Maine မ့ၢ်ဝံၤန့ၣ် New York, New York န့ၣ်နီၤ မ့ၢ်ဝဲဒၣ်အဝဲန့ၣ် ကီၢ်စဲၣ်တဘ့ၣ်လၢပှၤနီၣ်ဂံၢ်အိၣ်အါမးနီၤ. နကွၢ်ဝဲဒၣ်လၢ electoral vote ဖီခိၣ်ဒီး New York န့ၣ် မ့ၢ်ဝဲဒၣ် blue state နီၤ, မ့ၢ်ဒၣ်ကီၢ်စဲၣ်လၢအဆီၣ်ထွဲဒၣ် Democrat တပယူာ်ဃီ, ဒီးလၢ 2020 န့ၣ် Joe Biden ဒိးန့ၢ်ဘၣ်ဝဲဒၣ် electoral vote န့ၣ် 29 ခါလၢ New York နီၤ. မ့ၢ်ဝံၤန့ၣ် Pennsylvania, Pennsylvania န့ၣ် လၢ 2016 န့ၣ်နီၤ ကီၢ်ခိၣ် Donald Trump မၤနၢၤဝဲ, ဘၣ်ဆၣ်ဒီးလၢနံၣ်အဂၤသ့ၣ်တဖၣ်န့ၣ် Democrat မၤနၢၤဝဲလဲလဲလီၤနီၤ. ဒီး Republican လၢအမ့ၢ် Donald Trump မၤနၢၤဝဲဒၣ်လၢ 2016 တနံၣ်လီၤ. ဒီးတနံၤညါအံၤန့ၣ်နီၤ Joe Biden က့ၤမၤနၢၤကဒါက့ၤဝဲ, ဒီးဒိးန့ၢ်ဘၣ်ဝဲဒၣ် electoral vote န့ၣ် အခါ 20 ညါနီၤ လၢ Pennsylvania ဖဲန့ၣ်နီၤ. ဒီးဆူညါတခါန့ၣ် Virginia, Virginia န့ၣ်နီၤ အဝဲကီၢ်စဲၣ်တဘ့ၣ်န့ၣ် စးထီၣ်ဝဲဒၣ်လၢ 1992 တုၤလီၤလၢ 2004 န့ၣ် support ဝဲဒၣ်နီၤ Republican လဲလဲလီၤ, Republican နၢၤ, ဘၣ်ဆၣ်ဒီးတုၤလီၤလၢ 2008 တုၤလၢ 2020 န့ၣ် Democrat နၢၤလဲလဲလီၤ. ဒီး Joe Biden ဒိးန့ၢ်ဘၣ်ဝဲဒၣ် electoral vote လၢ Virginia န့ၣ် 13 ခါနီၤ, 13 ခါ. ဒီး Maryland စ့ၢ်ကီး မ့ၢ်ဒၣ်ကီၢ်စဲၣ်တဘ့ၣ်လၢဆီၣ်ထွဲဝဲဒၣ် Democrat လဲလဲလီၤ. Joe Biden ဒိးန့ၢ်ဘၣ်ဝဲဒၣ် electoral vote အခါ 10 ညါလၢဖဲန့ၣ်နီၤ. မ့ၢ်ဝံၤန့ၣ် New Jersey စ့ၢ်ကီးနီၤ, Joe Biden နၢၤဝဲ ဒီး Democrat နၢၤဝဲဒၣ်တပယူာ်ဃီ, ဒီး Joe Biden ဒိးန့ၢ်ဘၣ်ဒၣ် electoral vote 14 ခါညါနီၤ. ဒီး Delaware စ့ၢ်ကီးနီၤ မ့ၢ်ဝဲဒၣ်ကီၢ်စဲၣ်တဘ့ၣ်လၢဆီၣ်ထွဲဒၣ် Democrat တပယူာ်ဃီ ဒီး Joe Biden ဒိးန့ၢ်ဘၣ်ဒၣ် electoral vote န့ၣ်သၢခါနီၤ. မ့ၢ်ဝံၤန့ၣ် New Jersey န့ၣ်ဝံၤလံနီၤ, New York နာ်က့တဲဝံၤလံ, Connecticut နီၤ, Connecticut စ့ၢ်ကီးမ့ၢ်ဝဲဒၣ်ကီၢ်စဲၣ်တဘ့ၣ်လၢဆီၣ်ထွဲဒၣ် Democrat လဲၤလဲၤလီၤနီၤ, ဒီး Joe Biden ဒိးန့ၢ်ဘၣ်ဝဲဒၣ် electoral vote န့ၣ် နွံခါမ့ၢ်နီၤ, တနံၤညါအံၤန့ၣ်. မ့ၢ်ဝံၤန့ၣ် Rhode Island နီၤ, ကီၢ်စဲၣ်ဆံးဆံးဖိနီၤ, မ့ၢ်ဝဲဒၣ်ကီၢ်စဲၣ်လၢဆီၣ်ထွဲဒၣ် Democrat တပယူာ်ဃီ ဒီးကီၢ်ခိၣ် Donald Trump, sorry, Joe Biden ဒိးန့ၢ်ဘၣ်ဝဲဒၣ် electoral vote လွံၢ်ခါမ့ၢ်နီၤ. Massachusetts စ့ၢ်ကီးနီၤ ဟ့ၣ်ဝဲဒၣ်တၢ်ဖးလၢ Democrat တပယူာ်ဃီ ဒီး Joe Biden ဒိးန့ၢ်ဘၣ်ဝဲဒၣ် electoral vote န့ၣ် 11 ခါမ့ၢ်နီၤ. New Hampshire စ့ၢ်ကီးနီၤ, New Hampshire န့ၣ် Republican နၢၤဝဲဒၣ်ထဲတဘျီအိၣ်လၢ 2000 ဖဲန့ၣ်, ဘၣ်ဆၣ်ဒီးနံၣ်အဂၤတဖၣ်န့ၣ် Democrat မၤနၢၤတၢ်လဲၤလဲၤလီၤ. ဒီးတနံၤညါအံၤန့ၣ် Joe Biden ဒိးန့ၢ်ဘၣ်ဒၣ် electoral vote လၢ New Hampshire န့ၣ် လွံၢ်ခါမ့ၢ်နီၤ. ဒီးအဂၤန့ၣ် okay, Hawaii, Hawaii လၢအမ့ၢ်ဒၣ်ကီၢ်တဘ့ၣ်န့ၣ်နီၤ, မ့ၢ်စ့ၢ်ကီးကီၢ်အမဲရကၤတၢ်ပၢအကျါ ဒီးအဝဲတမ့ၢ်ဒၣ်ကီၢ်စဲၣ်ဘၣ်, ဘၣ်ဆၣ်ဒီးနီၤ မ့ၢ်ဒၣ် territory လၢအိၣ်လၢကီၢ်အမဲရကၤတၢ်ပၢအပူၤနီၤ. ဒီး Hawaii န့ၣ်နီၤ မ့ၢ်ဒၣ် ကီၢ်တဘ့ၣ်လၢအဆီၣ်ထွဲဒၣ်နီၤ Democrat တပယူာ်ဃီ, ဒီးတနံၤညါအံၤန့ၣ်နီၤ Joe Biden ဒိးန့ၢ်ဘၣ်ဒၣ် electoral vote န့ၣ်နီၤ လွံၢ်ခါနီၤ. အဃိသတးန့ၣ် အဝဲအံၤန့ၣ်မ့ၢ်ဝဲဒၣ် ကီၢ်စဲၣ်သ့ၣ်တဖၣ်လၢ Joe Biden မၤနၢၤတၢ်, ဒီးနမ့ၢ်ကွၢ်ဝဲဒၣ်နီၤ Joe Biden မၤနၢၤဒၣ်ကီၢ်စဲၣ်န့ၣ်နီၤ 25 ဘ့ၣ်နီၤ ပာ်ဃုာ်ဝဲဒၣ်ဒီးကီၢ်လၢအမ့ၢ်ဒၣ် Hawaii, ဒီးအဝဲန့ၣ် Washington DC လၢအကဲဒၣ် district နီၤ, ဒီးအဝဲန့ၣ် မ့ၢ်ဘၣ်တဲန့ၣ်မ့ၢ်နီၤ popular vote န့ၣ် Joe Biden မၤန့ၢ်ဝဲအါ အါဝဲဒၣ်ယဲၢ်ကကွဲၢ်ဘျဲၣ်မ့ၢ်နီၤ, ဒီးတမ့ၢ်ဒၣ်တၢ်လီၤဆီဒိၣ်ဒိၣ်မုၢ်မုၢ်ဘၣ်. ဘၣ်ဆၣ်ဒီးနီၤ ဘၣ်မနုၤဃိလၢကီၢ်ခိၣ် Donald Trump မၤနၢၤကီၢ်စဲၣ်တဘျုးဘ့ၣ်ဒီးတနၢၤဒၣ်လဲာ်နီၤ. ဒ်ယတဲတ့ၢ်မုၢ်ကၢနီၤ သုမ့ၢ်ဒိကနၣ်ထံထံလၢယဖးဖျါထီၣ်ဝဲဒၣ် electoral vote အနီၣ်ဂံၢ်န့ၣ်နီၤ ကီၢ်စဲၣ်သ့ၣ်တဖၣ်လၢကီၢ်ခိၣ် Donald Trump မၤနၢၤဝဲန့ၣ် electoral vote န့ၣ် ဆံးဆံးဖိလဲၣ်လဲၣ်လီၤနီၤ. အဒိၣ်ကတၢၢ်န့ၣ်မ့ၢ်ဒၣ် Texas နီၤ 38 ခါမ့ၢ်နီၤ, ဒီး Florida န့ၣ် 29 ခါနီၤ, ဒီး နကွၢ်စၢ်ဝဲ Joe Biden မၤနၢၤဒၣ်ကီၢ်စဲၣ်သ့ၣ်တဖၣ်န့ၣ်နီၤ California တဘ့ၣ်လီၤန့ၣ်နီၤ electoral vote န့ၣ် 55 ခါညါနီၤ. အဃိသတးန့ၣ် အဝဲန့ၣ် တဘျီတခီၣ်န့ၣ်မ့ၢ်နီၤ ယထံၣ်ဒၣ်ကီၢ်အမဲရကၤထံရူၢ်ကီၢ်သဲး ပှၤဂဲၤထံရူၢ်ကီၢ်သဲးတဖၣ်အါသက့ၢ်န့ၣ်နီၤ အဝဲသ့ၣ်အတၢ်ကတိၤဂ့ၢ်လိာ်အိၣ်ဝဲဒၣ်လၢ electoral vote တခါန့ၣ်အဖီခိၣ်မ့ၢ်နီၤ. ဒ်သိးနမ့ၢ်ကွၢ်ဝဲဒၣ်လၢ 2016 လၢကီၢ်ခိၣ် Donald Trump နုာ်လီၤဝဲဒၣ်တၢ်ဃုထၢအဆိကတၢၢ်တဘျီန့ၣ်နီၤ အဝဲဆှၢဝဲဒၣ် popular vote နီၤ, popular vote လၢထံဖိကီၢ်ဖိကိးဂၤဒဲးဟ့ၣ်ဝဲန့ၣ်နီၤ Hillary Clinton န့ၢ်ဘၣ်ဝဲဒၣ်အါ, ဘၣ်ဆၣ်ဒီးကီၢ်ခိၣ် Donald Trump နၢၤဝဲဒၣ် ဘၣ်မနုၤဃိလဲၣ် အဝဲဒိးန့ၢ်ဘၣ်ဝဲဒၣ် electoral vote အါ, ဒီးအဝဲဆိကမိၣ်ဝဲဒၣ်တနံၤညါအံၤစ့ၢ်ကီး ကမ့ၢ်တၢ်ဒ်န့ၣ်လီၤနီၤ. ဘၣ်ဆၣ်ဒီးနီၤ တၢ်ဘျံးကဒံဘျံးကဒါမဲာ်ကဲထီၣ်ဒီး တၢခံသၢဒီး အဝဲန့ၣ် Joe Biden န့ၢ်ဘၣ်ဝဲဒၣ် popular vote အါကတၢၢ် ဒီးန့ၢ်ဘၣ်စ့ၢ်ကီးဝဲဒၣ် electoral vote အါကတၢၢ်မ့ၢ်နီၤ. အဃိသတးန့ၣ် ခဲမုၢ်ဆ့ၣ်န့ၣ်နီၤ တဲဝဲဒၣ် တၢ်ကစီၣ်သန့တဲဝဲဒၣ်, တၢ်ကစီၣ်သန့လၢ VOA တဲဝဲဒၣ်နီၤ Congress နီၤ က review ဝဲဒၣ် electoral college နီၤ ဒီးကဂ့ၢ်ဝဲ ဒီးက broadcast လီၤဝဲဒၣ်လၢနီၤ တၢ်ကစီၣ်သန့ဖးဒိၣ်သ့ၣ်တဖၣ်အဃိသတးန့ၣ်နီၤ ခဲမုၢ်ဆ့ၣ် 14 သီနီၤ သုကနၢ်ဟူဘၣ်ဝဲဒၣ်နီၤ မတၤန့ၢ်ဘၣ်ဝဲဒၣ် electoral vote အါကတၢၢ်လဲၣ်နီၤ. So far န့ၣ် ပသ့ၣ်ညါဝဲဒၣ်လၢ Joe Biden န့ၢ်ဘၣ်အါကတၢၢ် ဘၣ်ဆၣ်ဒီးဒ်တၢ်လုၢ်တၢ်လၢ်အသိး အဝဲသ့ၣ်ကဘၣ်ပာ်ဖျါထီၣ်ဝဲဒၣ်နီၤ. မ့ၢ်ဝံၤန့ၣ်နီၤ လၢလါ January 6 သီန့ၣ်နီၤ အဝဲသ့ၣ်ကပာ်ဂၢၢ်ပာ်ကျၢၤဝဲ finalize မ့ၢ်နီၤ finalize နီၤ မၤကတၢၢ်ဝဲဒၣ် တၢ်ဃုထၢအဂ့ၢ်အကျိၤခဲလၢာ် ဒီး January အသီ 20 မုၢ်ထူၣ်ခါန့ၣ်နီၤ Joe Biden ကနုာ်လီၤ ပတဲလဲၣ် တၢ်ကတီထီၣ်လၢကီၢ်ခိၣ်မ့ၢ်နီၤ တၢ်ကတီထီၣ်လၢကီၢ်ခိၣ်နီၤ. အဃိသတးန့ၣ် အဝဲန့ၣ်မ့ၢ်ဒၣ်ကီၢ်အမဲရကၤတၢ်ဃုထၢနီၤ. ဒီးအဝဲန့ၣ် ကီၢ်ခိၣ် Donald Trump ဒၣ်ဝဲန့ၣ်နီၤ အဝဲတတူၢ်လိာ်ဝဲဒၣ် တၢ်ဃုထၢဝဲအဆၢဘၣ်နီၤ. ဒ်န့ၣ်အသိးနီၤ တဲဒၣ်လၢ Republican ခိၣ်နၢ်တဘျုးဂၤစ့ၢ်ကီးနီၤ အဝဲသ့ၣ်တတဲဝဲဒၣ်လၢအတတူၢ်လိာ်ဝဲဒၣ်တၢ်ဃုထၢဝဲအဆၢဘၣ် ဘၣ်ဆၣ်ဒီးနီၤ တပာ်ဖျါထီၣ်စ့ၢ်ကီးဝဲဒၣ်တၢ်ဆီၣ်ထွဲဝဲဒၣ် Donald, sorry, Joe Biden ဘၣ်နီၤ. ဒီးကီၢ်ခိၣ် Donald Trump ဒ်န့ၣ်နီၤ အဝဲအပှၤ ဆီၣ်ထွဲအီၤသ့ၣ်တဖၣ်နီၤ အိၣ်ဝဲဒၣ်အါမးလၢအကထိသ့ၣ်တဖၣ်နီၤ အဝဲသ့ၣ်လၢ Saturday နီၤ Saturday န့ၣ် အဝဲသ့ၣ်ပာ်ဖှိၣ်ထီၣ်သးလၢ Washington မ့ၢ်ဂ့ၤ ဒီးကီၢ်စဲၣ်တနီၤလၢအဝဲန့ၣ် ကီၢ်စဲၣ်သ့ၣ်တဖၣ်နီၤ အဝဲပာ်ဖျါထီၣ်အသးနီၤ ဒီးတုၤလၢခဲကနံၣ်အံၤန့ၣ်နီၤ ကီၢ်ခိၣ် Donald Trump ဒၣ်ဝဲန့ၣ် အဝဲတဲဒံးဒၣ်လီၤလၢအဝဲကြၢးနၢၤတၢ်ဃုထၢမ့ၢ်နီၤ ဒီးအဝဲန့ၣ် လၢတနံၤညါအံၤန့ၣ် ကီၢ်ခိၣ် Donald Trump အ tweet ဝဲဒၣ်မ့ၢ်နီၤ အကွဲးဝဲဒၣ်ဒ်လဲၣ်မ့ၢ်နီၤ ကွဲးဝဲဒၣ် How do states and politicians confirm an election where corruption and irregularity are documented throughout နီၤ တဲဒၣ်မ့ၢ်နီၤ ကီၢ်စဲၣ်သ့ၣ်တဖၣ်န့ၣ်နီၤ ဒီးပှၤဂဲၤထံဂဲၤကီၢ်သ့ၣ်တဖၣ်န့ၣ်နီၤ ကပာ်ဂၢၢ်ပာ်ကျၢၤဝဲဒၣ်လၢတၢ်ဃုထၢတဘျီအံၤလၢကျဲဒ်လဲၣ်နီၤ ဘၣ်မနုၤဃိလဲၣ်နီၤ တၢ်လံၣ်အီၣ်လီအီၣ်မ့ၢ်ဂ့ၤနီၤ တၢ်တတီတလိၤဘၣ်မ့ၢ်ဂ့ၤနီၤ တၢ်မၤနီၣ်မၤဃါအိၣ်ဝဲဒၣ်နီၤ လၢတၢ်ဃုထၢဒီတကတီၢ်ညါ အဝဲဒိးတဲဒၣ်ဒ်န့ၣ်နီၤ ဒီးအဝဲတဲဒၣ်ဒ် တဲဝဲဒၣ်မ့ၢ်နီၤ most corrupted election in US history နီၤ တဲဒၣ်လၢကီၢ်အမဲရကၤတၢ်စံၣ်စိၤပူၤန့ၣ် မ့ၢ်ဝဲဒၣ်တၢ်ဃုထၢလၢနီၤ အိၣ်ဒီးတၢ်လံၣ်အီၣ်လီအီၣ်အါကတၢၢ်တဘျီနီၤ အဝဲတဲဒၣ်ဒ်န့ၣ်နီၤ အဃိသတးန့ၣ် တၢ်လံၣ်အီၣ်လီအီၣ်အိၣ်ဧါတအိၣ်ဧါန့ၣ် တမ့ၢ်ထဲလီၤလၢ Democrat သ့ၣ်တဖၣ်ဆၢတဲာ်ဝဲဘၣ်နီၤ Supreme Court ကွီၢ်ဘျီၣ်အထီကတၢၢ်ဒၣ်လဲာ် ဒုးအိၣ်ထီၣ်ဒၣ် committee တဖုလၢကဃိထံသ့ၣ်ညါဝဲဒၣ်တၢ်ဂ့ၢ်ဝဲ ဒီးဃိထံသ့ၣ်ညါဒီးတထံၣ်ဝဲဒၣ်တၢ်အုၣ်ကီၤဘၣ်. ဒီးနဘၣ်နၢ်ပၢၢ်ဒၣ်တမံၤလၢ Supreme Court ကွီၢ်ဘျီၣ်အထီကတၢၢ်န့ၣ်နီၤ စံၣ်ညီၣ်ကွီၢ်သ့ၣ်တဖၣ်မ့ၢ်ဝဲဒၣ် Republican conservative မ့ၢ်နီၤ မ့ၢ်ပှၤဆီၣ်ထွဲ Republican သ့ၣ်တဖၣ်. အဃိသတးန့ၣ် အဝဲသ့ၣ်ဒၣ်လဲာ်နီၤ တဲလၢတထံၣ်န့ၢ်တၢ်အုၣ်ကီၤနီတမံၤလၢတၢ်လံၣ်အီၣ်လီအီၣ်အိၣ်ဘၣ်. ဒ်န့ၣ်အသိးနီၤ ထံကီၢ်ဒီဘ့ၣ်နီၤ တၢ်ဃုထၢအပှၤဘၣ်မူဘၣ်ဒါခိၣ်ဒၣ်လဲာ်နီၤ တဲဒၣ်လၢတၢ်ဃုထၢတဘျီညါအံၤ တၢ်လံၣ်အီၣ်လီအီၣ်တအိၣ်ဘၣ် ဒီးလၢအတၢ်ဝဲန့ၣ်အဖီခိၣ်န့ၣ် ကီၢ်ခိၣ် Donald Trump ထုးထီၣ်ကွံာ်အီၤဒၣ်လၢအမူဒါဒံးနီၤ. ဒ်လဲၣ်ဂ့ၤသ့ၣ်နီၤ ယနာ်ဝဲဒၣ်လၢနီၤ ကီၢ်အမဲရကၤန့ၣ် တမ့ၢ်ဝဲဒၣ် ထံကီၢ် 20 ဖိတဘ့ၣ်ဘၣ်. ဒီးတၢ်စိကမီၤန့ၣ် တအိၣ်ထဲလီၤလၢပှၤတဖုအစုပူၤဘၣ်. တၢ်စိကမီၤန့ၣ် အိၣ်လၢ Supreme Court အစုပူၤ, တၢ်စိကမီၤန့ၣ် အိၣ်လၢ FBI အစုပူၤဒ်အိၣ်လီၤ. အဃိသတးန့ၣ်နီၤ မ့မ့ၢ်သၢပျၢၤလၢတၢ်ဃုထၢဝဲအံၤ တၢ်လံၣ်အီၣ်လီအီၣ်န့ၣ် အဝဲသ့ၣ်ကထံၣ်လီၤ. တမ့ၢ်လၢပှၤလၢအကကွဲၢ်သ့ၣ်တဖၣ် မဲာ်ကဘျီၣ်ကိးဂၤဒဲးန့ၣ် တမ့ၢ်ဘၣ်. အဃိသတးန့ၣ်မ့ၢ်နီၤ ယနာ်လၢတၢ်ဃုထၢတဘျီညါအံၤနီၤ ပစံးဝဲဒၣ် Joe Biden ဂ့ၤ ပတစံးဂ့ၤ တၢ်ဃုထၢတဘျီညါအံၤ အဝဲနၢၤတၢ်လီၤမ့ၢ်နီၤ အဝဲနၢၤတၢ်လီၤ. အဃိသတးန့ၣ်နီၤ ဘၣ်သ့ၣ်သ့ၣ်ကကဲတၢ်သးအုးလၢ Republican အဂီၢ် ဘၣ်ဆၣ်ဒီးနီၤ အဝဲန့ၣ် ဆူမဲာ်ညါလွံၢ်နံၣ်န့ၣ်အိၣ်ဒံးနီၤ ပကဟဲက့ၤအ့ၣ်လိာ်ကဒီးသးဆူညါတဘျီဘၣ်ဃးဝဲဒၣ်လၢတၢ်ဃုထၢအဂ့ၢ်မ့ၢ်နီၤ. အဃိသတးန့ၣ် လွံၢ်နံၣ်န့ၣ် ချ့ချ့ဖိလီၤနီၤ. အဃိသတးန့ၣ် ယဆၢမုၢ်လၢ်လၢဆူညါန့ၣ်နီၤ အဝဲသ့ၣ်ကဃုထၢဒၣ်ကီၢ်ခိၣ်လၢအသးနံၣ်ဘီၣ်တစဲးဒီး အတၢ်သ့ၣ်ညါနၢ်ပၢၢ်နာ်က့လဲၣ်တစဲးမ့ၢ်နီၤ. နာ်က့တသ့ၣ်ညါဘၣ် ဘၣ်မနုၤဃိလဲၣ် နမ့ၢ်ကွၢ်လၢကီၢ်အမဲရကၤတၢ်စံၣ်စိၤဒီတကတီၢ်န့ၣ် အဝဲသ့ၣ်ဃုထၢဒၣ်ကီၢ်ခိၣ်လၢအပိာ်ခွါကလၤဝါလၢအသးပှၢ်တဃဲးဒ်န့ၣ်လီၤ. အပိာ်ခွါ သၢထံၣ်နီၤ ကလၤဝါသးပှၢ် ကလၤဝါသးပှၢ်ပိာ်ခွါမ့ၢ်နီၤ, မ့ၢ်တဲယလဲၣ် ကလၤဝါပိာ်ခွါသးပှၢ်နီၤ, အဝဲန့ၣ်ကဲဒၣ်ကီၢ်အမဲရကၤကီၢ်ခိၣ်အမီထိၣ်နီၤ, မ့ၢ်ဘၣ်တဲန့ၣ် အဝဲသ့ၣ်ဃုထၢထီၣ်န့ၣ် ကီၢ်ခိၣ်န့ၣ် အါတက့ၢ်ဒၣ်ဒ်န့ၣ်လီၤ. Okay နီၤ, တၢ်ဘျုးဒိၣ်မးလၢအဝဲန့ၣ် တၢ်ဘျုးဒိၣ်မးလၢသုဒိကနၣ်တၢ်ကစီၣ်နီၤ, ဒီးအဝဲန့ၣ် ဒနိရၣ်ဆၢ အဲၣ်လၢ အဲၣ်ချုးနီၤ, တၢ်ဘျုးဒိၣ်မး, ဒီးအဝဲန့ၣ် ပတဲဝဲဒၣ်တၢ်ဝဲလဲၤဖးယံၤဖိညါနီၤ, ဒ်လဲၣ်ဂ့ၤသ့ၣ် ခဲမုၢ်ဆ့ၣ်ပကအိၣ်ခိးဒိကနၣ်စ့ၢ်ကီး တၢ်ကစီၣ်က broadcast လီၤဝဲဒၣ်နီၤ, ဒီး Joe Biden စ့ၢ်ကီးကကတိၤလီၤတၢ်မ့ၢ်နီၤ, ဒီးတၢ်ဘျုးဒိၣ်မးနီၤ, တဘၣ်သးပ့ၤနီၣ် subscribe တဂ့ၤနီၤ, ဟ့ၣ်ယၤ thumbs up ဒီးကွဲးလီၤ comment, ဒီးပကလဲၤဝဲဒၣ်တၢ်ကစီၣ်ဆူညါတခါ, တဟါညါအံၤန့ၣ် တၢ်ကစီၣ်ကအိၣ်ဒၣ်ခံခါဖိလီၤ. အဃိသတးန့ၣ်နီၤ အိၣ်ခိးဒိကနၣ်စ့ၢ်ကီးတၢ်ကစီၣ်ဆူညါတခါတက့ၢ်နီၤ, ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါသုဘၣ်မနုၤဃိလဲၣ်နီၤ, ဘၣ်ဃးဝဲဒၣ်လၢ child bride မ့ၢ်နီၤ, ဖိသၣ်တလါမူပိာ်မုၣ်နီၤ, တၢ်ဆါအီၣ်ဝဲဒၣ်ပိာ်မုၣ်သ့ၣ်တဖၣ် ဖိသၣ်သ့ၣ်တဖၣ်အိၣ် 12 နံၣ် 13 နံၣ်လီၤနီၤ. အဃိသတးန့ၣ် ဟီၣ်ခိၣ်ဒီဘ့ၣ်တၢ်သ့ၣ်တဖၣ်အံၤကဲထီၣ်ဒီး ပှၤတ pay attention ဘၣ်မ့ၢ်နီၤ. အဃိသတးန့ၣ် အိၣ်ခိးဒိကနၣ်ဝဲဒၣ်တၢ်ကစီၣ်ဝဲန့ၣ် ဘၣ်ဃးဝဲဒၣ် documentary မ့ၢ်နီၤ, တၢ်မၤနီၣ်မၤဃါဝဲန့ၣ်စ့ၢ်ကီးတက့ၢ်နီၤ. တၢ်ဘျုးဒိၣ်မး.